နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်တနၤညါအံၤ ယအိၣ်ဒီးတၢ်ကစီၣ်တထီဘၣ်တခါ ယဟံးန့ၢ်ဝဲဒၣ်လၢ Bright TV အတၢ်ကစီၣ် အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် เตรียมส่งกลับประเทศ เจ้าหน้าที่เข้าช่วยหนุ่มนอร์เวย์วัย 44 ปี หลังตกอับ วีซ่าขาด ต้องกลายเป็นคนเร่ร่อน คุ้ยขยะกิน တဲဝဲဒၣ်လၢ ပှၤဘၣ်မူဘၣ်ဒါလဲၤနုာ်လီၤမၤစၢၤဝဲဒၣ် နီၣ်ဝ့ခွါ 44 နံၣ်တဂၤ ပှၤဝဲန့ၣ် တဲဝဲဒၣ်အတၢ်အိၣ်မူဒုး ယိၤတဲဝဲ ตกอับ တၢ်လၢ ตกอับ န့ၣ် အခီပညီ ကဲထီၣ်က့ၤပှၤနာ်တချုးတဂၤမး ဒီး visa ဒီး မုၢ်နံၤမုၢ်သီတလၢဖးယံၤဖးထီလံ ဘၣ်ကဲက့ၤဝဲဒၣ်ပှၤ homeless ဒီး အပတီၢ်တုၤလၢဘၣ် ဟးဃုအီၣ်က့ၤတၢ်တဃာ်န့ၣ်လီၤ. ဟးဃုအီၣ်တၢ်တဃာ်လၢယိၤကီၢ်ပူၤလီၤနီၤ တမ့ၢ်လၢအကစၢ်ကီၢ်ဘၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ ဖဲလါထီၣ် 8 သီ 8 2026 တၢ်ကစီၣ်န့ၣ်ဒီးကွဲးဝဲဒၣ် တဲဝဲဒၣ်ဒ်သိးဒီးပသ့ၣ်ညါတ့ၢ်လံအသိး အခီပညီတၢ်တဂၤအံၤအဂ့ၢ်န့ၣ် ပှၤမၤတၢ်ကစီၣ်ကွဲးလီၤဝဲဒၣ်လၢအပူၤကွံာ်တသီခံသီလံ. တဲဝဲဒ်သိးဒီးပသ့ၣ်ညါအသိးန့ၣ် ဘၣ်တၢ်ထံၣ်န့ၢ်ဝဲဒၣ်ကီၤလၤဝါ homeless တဂၤ ဟးထၢအီၣ်တၢ်တဃူတၢ်တဃာ် အီၣ်ဝဲဒၣ်ဒ်သိးဒီးကမူအဂီၢ်မး ဝံၤဘျီန့ၣ်ဒီး မံဝဲဒၣ် လၢကျဲကပၤဘျီဘျီ လၢသီခါဖၠါဘျီဘျီ ဒီးလၢခံဘျီန့ၣ်ဒီး ပှၤထံၣ်လၢအဝဲလဲၤမံက့ၤလၢသီခါဖၠါလီၤ. လၢသီခါဖၠါကရၢပူၤန့ၣ် တၢ်လီၢ်န့ၣ်ဒီးပှၤထံၣ်အီၤန့ၣ် ဖဲ ตำบลบางตลาด อำเภอปากเกร็ด จังหวัดนนทบุรี ဒီးလၢခံဘျီန့ၣ်ဒီး အဝဲဒၣ် သ့ၣ်ညါဘၣ်က့ၤပှၤဝဲန့ၣ် မ့ၢ်ပှၤနီၣ်ဝ့ အသးအိၣ်ဝဲဒၣ် 44 နံၣ် ဒီးတၢ်ကစီၣ်န့ၣ် အဝဲကွဲးဖျါဝဲဒၣ်လၢအမံၤလၢ Mister Odd Stian Hassenberg, Odd န့ၣ် ODD Odd ကီၤလၤဝါမံၤလၢ Odd အိၣ်ယဲၢ်နၤ အဝဲမံၤလၢ Odd Stian Hassenberg မ့ၢ်ပှၤနီၣ်ဝ့ ပကိးလၢ Viking တၢ်ကစီၣ်န့ၣ် အဝဲဒၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ဂ့ၢ်ကဲထီၣ်က့ၤဝဲဒၣ်အသး ကကးအံၤ တၢ်လီၢ်န့ၣ်ဒီး သီခါဖၠါန့ၣ် အမံၤလၢ วัดกลางเกร็ด လၢ นนทบุรี န့ၣ်ဒီး အဝဲ ตม. သ့ၣ်တဖၣ် ဒီးပှၤဘၣ်မူဘၣ်ဒါ လဲၤဝဲဒၣ်လၢတၢ်လီၢ်လၢ နီၣ်ဝ့ခွါတဂၤအံၤန့ၣ် အိၣ်တၢ်အလီၢ်ဒီး ဒီးပှၤလဲၤထံၣ်ဘၣ်ဝဲဒၣ်စ့ၢ်ကီး တဲဝဲဒၣ် ပှၤသံကွၢ်သံဒိးန့ၣ်ဒီး အဟဲဝဲနုာ်လၢယိၤကီၢ်န့ၣ်လၢ လါမၤစး 3 သီ 2023 လံ. အဝဲဟဲဝဲဒၣ်လၢပှၤ tourist ဖိအ visa ပှၤဟ့ၣ်အီၤခွဲးအသီ 30 လီၤ. နဘျဲၣ်တပျ့ၤထံၣ်န့ၣ် တုၤဝဲဒၣ်လၢတၢ်တနံၤညါအံၤန့ၣ် တၢ်န့ၣ်အတလၢကွံာ်ဝဲဒၣ် 3 နံၣ်ဘျဲၣ် ဝံသးစူၤ 20 မ့ၢ်ဧါ 66, 67, 68, 69 မ့ၢ်ဝဲ တၢ်န့ၣ်တၢ်တလၢ 3 နံၣ်လံဒီးတၢ်န့ၣ် 3 နံၣ်ဘျဲၣ်လီၤဆူညါလံ. အဃိသတးဒီးန့ၣ်ဒီး တဲဝဲဒၣ်လၢ ဖဲအပူၤကွံာ်န့ၣ်ဒီး အဝဲလဲၤမၤအါထီၣ်ဝဲဒၣ် visa တဘျီ လၢအဝဲ นครสวรรค์ အ ตม. အအိၣ် ပှၤဟ့ၣ်အခွဲးန့ၣ်ဒီး အိၣ်ဝဲဒၣ်တုၤဝဲဒၣ်အါထီၣ်ကဒီးဖဲန့ၣ်န့ၣ် တုၤဝဲဒၣ်လၢလါအ့ဖြ့ၣ် 21 သီ 2023 အဃိသတးဒီးန့ၣ်ဒီး မ့ၢ်ဘၣ်ဒွးကဒါက့ၤ တဲဝဲဒၣ်နပှၤဖးဝဲန့ၣ် တုၤလၢခဲအံၤန့ၣ် overstay ဝဲဒၣ်လၢယိၤကီၢ်န့ၣ် အသီ 1179 သီန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဒီပုၢ်ဒီဝဲၢ်န့ၣ် မၤသးကကအံၤ ယကတဲပျးဂုာ်သုတစဲးဖိ တိခိၣ်န့ၣ် တဲဝဲဒၣ်လၢ တၢ်ဟဲနုာ်လီၤလၢယိၤကီၢ်န့ၣ် အသ့ၣ်ညါလိာ်သးဒီး ယိၤမုၣ်တဂၤ အအိၣ်ဝဲဒၣ်လၢ นครสวรรค์ တဲဝဲဒၣ် ဝံၤဘျီန့ၣ်ဒီး အဝဲတဲဖျါဝဲဒၣ်လၢဟဲတုၤဘျီဒီး ဖျါလၢ အဆဲးကျိးဝဲဒၣ်တန့ၢ်လၢၤဘၣ်. အဃိသတးဒီးန့ၣ်ဒီး စးထီၣ်ဖဲန့ၣ်ဒီး ယဆိကမိၣ်ကအိၣ်ဝ့ၢ်အိၣ်ဝီၤဝဲဖဲ นครสวรรค์ တတဲာ်တတီၤတၢ် အလဲၤမၤအါထီၣ် visa ဖဲန့ၣ်တဘျီ စးထီၣ်ဖဲန့ၣ်ဒီး ပတလဲၤမၤအါထီၣ်ဝဲဒၣ်နီတဘျီလၢၤ. အဃိသတးဒီးန့ၣ်ဒီး ဟးဝ့ၢ်ဟးဝီၤဝဲဒၣ်လၢ ယိၤကီၢ်တဘ့ၣ်အံၤအပူၤန့ၣ်ဒီး လဲၤကတၢၢ်က့ၤဝဲဒၣ်လၢ ปากเกร็ด นนทบุรี န့ၣ် အဃိသတးဒီးန့ၣ်ဒီး ဒ်သိးဒီးတၢ်ကစီၣ်တဲဝဲဒၣ်အသိးန့ၣ်ဒီး အဝဲမ့ၢ်ပှၤ homeless မံလၢသီခါဖၠါပူၤ ဃိအီၣ်တၢ်တဃာ် ဒီးတခါဒံးနၤ တဲဝဲဒၣ် အကွဲသံဝါနၤ ပှၤတနီၤနီၤပာ်ဖျါဝဲဒၣ်ကကန့ၣ်မး ပှၤဖဲပာ်ကြ့းသ့ၣ်တဖၣ်န့ၣ် တဲဝဲဒၣ် တဘျီဘျီန့ၣ်ဒီး မ့ၢ်ထံၣ်ပှၤ ဟးထီၣ်ဟးလီၤဒီး ဃ့ပှၤစ့တခီၣ်တခီၣ်က့ၤ ဒီးမ့ၢ်န့ၢ်ထီၣ်ပှၤစ့ဒီး အါတက့ၢ်လၢအဝဲ လဲၤဘိလီၤသံဝါလီၤ တဲဝဲဒၣ်ကကန့ၣ်. ဒီးမ့ၢ် homeless အပတီၢ်ဒ်ယဆိကမိၣ်သးလၢနကဘၣ်ဘိးလီၤသံးပှၤမ့ၢ်တၢ်တခါန့ၣ် ဒုးနမၤလၢသံးဂီၤဘၣ်ဒီးပှ့ၤအီၣ်တန့ၢ်ဘၣ်. ဒီးယကနၣ်ဒီးတတဲဖျါဝဲဒၣ်ခဲလၢာ်ဘၣ်ဒီး ယဆိကမိၣ်သးမ့ၢ်ပိာ်မုၣ်လံအီၤလီၤသ့ၣ်နၤတၢ်အံၤ ယဆိကမိၣ်ကန့ၣ်မး. တၢ်ကစီၣ်န့ၣ်ဒုးတပာ်ဖျါဝဲဒၣ်ဘၣ်လၢပိာ်မုၣ်လံအီၤတဲဝဲဒၣ်လၢဟဲတုၤဘျီဆဲးကျိးဝဲဒၣ်တန့ၢ်လၢၤဘၣ်ကန့ၣ် ဝံၤဘျီန့ၣ်ဒီး တခါလီၤက့ၤတဲဝဲဒၣ်လၢသး ထၢၣ်သးမိးမဒုမတၤသ့ၣ်တဖၣ်န့ၣ်ဒီး ပှၤမုၢ်အံၤသးတၢ် ပှၤဟုၣ်က့ၤသးတၢ်ဘျီ သးလဲၤက့ၤသးကျိၤသးကျဲတဘၣ်လၢၤ အဃိန့ၣ်ဒီး သးဘၣ်အိၣ်တီၢ်ဝဲဒၣ် ကဲက့ၤဝဲပှၤ homeless ကကအံၤန့ၣ် တဲဝဲဒၣ်ဒ်န့ၣ်. ကဲဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးဝဲတဲဝဲဒၣ်လၢ ล่าสุดเจ้าหน้าที่ ตม.นนทบุรี ได้นำตัวชายคนดังกล่าวไปทำการสอบปากคำเพื่อตรวจสอบข้อเท็จจริง และจะดำเนินการตามขั้นตอนตามกฎหมาย เพื่อประสานสถานทูตและผลักดันกลับประเทศบ้านเกิดต่อไป ယိၤအ ตม. လၢ นนทบุรี န့ၣ်ဒီး အဝဲဒၣ်ကိးဝဲဒၣ် နီၣ်ဝ့ခွါ Todd Stian Hessenberg တဂၤအံၤန့ၣ် က့ၤသံကွၢ်သမံသမိးဝဲဒၣ် ဝံၤဘျီန့ၣ်ဒီး ကဘၣ်မၤဝဲဒၣ်ဒ်သိးဒီးကီၢ်ကၠီၣ်တဲၣ် အတၢ်သိၣ်တၢ်သီအသိး ဝံၤဘျီန့ၣ်ဒီး ဆဲးကျိးဝဲဒၣ် နီၣ်ဝ့အမီၤသီ ဒ်သိးဒီးက အဝဲဒၣ်ပျဲက့ၤနီၣ်က့ၤဝဲဒၣ်လၢအကစၢ်ထံကစၢ်ကီၢ်ဆူမဲာ်ညါန့ၣ်လီၤ. တၢ်ကစီၣ်န့ၣ် ကွဲးက့ၤဝဲဒၣ်လၢအကတၢၢ်တဲဝဲ ชายคนดังกล่าวได้กล่าวขอบคุณเจ้าหน้าที่วัด และชาวบ้านที่คอยให้ความช่วยเหลือต่างๆ ดีใจที่จะได้กลับประเทศนอร์เวย์ ซึ่งเป็นบ้านเกิดแล้ว หลังจากมานานกว่า 3 ปี တဲဝဲဒၣ်လၢတုၤမ့ၢ်လၢ ကီၤလၤဝါခွါတဂၤအံၤ ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢပှၤက ဆဲးကျိးန့ၢ်အီၤဒီးအမီၤသီ ဝံၤဘျီန့ၣ်ဒီး ကက့ၤဘၣ်ကဒါက့ၤလၢအကစၢ်ကီၢ်အဃိန့ၣ် ပှၤကစၢ်သးခုက့ၤနၤတဲဝဲ အဝဲစံးဘျုးစံးဖှိၣ်ဝဲဒၣ် ပှၤအိၣ်လၢဖၠါပူၤသ့ၣ်တဖၣ် ဝံၤဘျီန့ၣ်ဒီး စံးဘျုးပှၤသဝီဖိလၢအအိၣ်ဘူးဖဲန့ၣ်သ့ၣ်တဖၣ် လၢအတၢ်မၤစၢၤတၢ်ထီဘိက့ၤလီၤ တဲဝဲဒၣ် မ့ၢ်တလီၤဘီလီၤမုၢ်ဘၣ် ဘၣ်ဆၣ်သနာ်က့န့ၣ်ဒီး အီၣ်ဘၣ်မ့ၤအီဘၣ်ထံဒံး ပူၤခဲပူၤခီၣ်လၢပှၤသူၣ်ဂ့ၤပှၤသးဝါ ပှၤလၢဆါတၢ်ဘူးဘူးဖဲန့ၣ်သ့ၣ်တဖၣ်န့ၣ် ဒီးတဘျီညါဒုးတဲဝဲဒၣ်လၢသးကက့ၤဘၣ်လၢသးကစၢ်ကီၢ်လီၤ မ့ၢ်ကီၢ်လၢသး ဒ့ပီးလီၢ်မး အဃိသတးဒီးန့ၣ်ဒီး လီၤဖးဒီးသးကီၢ် 3 နံၣ်လံ တဲဝဲဒၣ်တဘျီညါဒုးကက့ၤဘၣ်အဃိ သးသးခုစ့ၢ်ကီးဒိၣ်မးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးမၤတဘၣ်ဘၣ် ယကနၣ်ခီၣ်ထံးခီၣ်ဘိဒုးကမ့ၢ်လၢပိာ်မုၣ်အဂ့ၢ်လီၤ. တၢ်ဝၤကီၤလၤဝါန့ၣ်ဒီး အါတက့ၢ်န့ၣ် တနီၤမး ပထံၣ်ဘၣ်လၢ ဟဲလၢယိၤကီၢ်န့ၣ်ဒီး လၢတၢ်ဂ့ၢ်တခါအံၤအဃိလီၤ. ဘၣ်ဆၣ်သနာ်က့ဒီး မ့ၢ်အတၢ်န့ၣ် မ့ၢ်အဆ့ၣ်တပံၤဘၣ်ဃီ တခါခါ ဘၣ်သ့ၣ်သ့ၣ်ယိၤမုၣ် သ့ၣ်ညါချုးလၢအတိၢ်ဖိထးဖိတလၢပှဲၤဘၣ်ဃီ ပှၤတမၤဘူးအီၤလၢၤဘၣ်ဘျီ အဝဲအကျဲပကတၢၢ်ဝဲဒၣ်ဖဲဖဲန့ၣ်န့ၣ် ဒီးယိၤမုၣ်အကွၢ်ကျိၣ်မဲာ်ကံမဲာ်ကါန့ၣ် အိၣ်ကးတနီၤဒီး မ့မ့ၢ်ယိၤမုၣ်လၢအအဲၣ်ကီၤလၤဝါနီၢ်ကီၢ်ဒီး အိၣ်ကးတနီၤက့ၤ ပထံၣ်ဘၣ်လၢဖၣ်အံသးတပၤန့ၣ် တနီၤနီၤ ပှၤတဂၤဘၣ်လုၢ်အီၣ်ပှၢ်သံက့ၤ အကီၤလၤဝါသးပှၢ်ဒ်န့ၣ် တစှၤဂၤလံဘၣ် ယထံၣ်ဘၣ် အတိၢ်ခိၣ်န့ၣ်ဒီးအတၢ်စ့ကဝါသ့ တၢ်စ့အိၣ်တတဲာ်တတီၤ ယန့ၣ်ကတၢၢ်ကတၢၢ်ဘျီ အတၢ်တဘၣ်ဂီၢ်လၢၤဘၣ်ဒီး အဝဲဘၣ်လုၢ်ဖးပှၢ်က့ၤဝဲဒၣ်အတၢ်သးပှၢ်တဂၤန့ၣ် ဒီးအါတက့ၢ်န့ၣ် ပှၤဒုၣ်ဒါသးပှၢ်ဟဲန့ၣ် အမါလၢဖၣ်အံသးဒူၣ်န့ၣ် တနီၤဒၣ်တူၢ်လူၢ်ကးကၢဒ်သိးလၢယၤဒူၣ်န့ၣ် အဝဲန့ၣ်ဒီးမ့ၢ်ဝဲဒၣ် နီၣ်ဝ့ခွါတဂၤ အဂ့ၢ်အကျိၤကနၣ်ဒၣ်လီၤသးကညီၤတကျိၤက့ၤ ကက့ၤဘၣ်လၢကစၢ်ကီၢ်လီၤ တဲဝဲဒၣ်ကကန့ၣ်သးခုဒိၣ်မးလီၤ. ထဲအံၤလီၤ တၢ်ဘျုး.